ဂီၤလၢအဂ့ၤကိးဂၤဒဲးလီၤ. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးမ့ၢ်ဝဲဒၣ် လီၢ်ခံဘၣ်ဆၣ် ဂဲၤဆၢထၢၣ်က့ၤတက့ၢ်. ဝံမံၤကၤ အဆၢဒိၣ် 7 အဆၢဖိ 8, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ, ယမ့ၢ်လီၢ်ခံနာ်သက့ဒီး ယကဂဲၤဆၢထၢၣ်က့ၤလီၤ. ယမ့ၢ်ဆ့ၣ်နီၤလၢတၢ်ခံးကျါနာ်သက့ဒီး ယွၤမ့ၢ်ယတၢ်ကပီၤလီၤ. ဝံမံၤကၤစံးဝဲဒၣ်, ပမၤတ့ၢ်တၢ်ဒဲးဘးထီဒါယွၤလီၤ. မၤသးဒ်န့ၣ်ဒီးခဲကနံၣ်အံၤ ပကဘၣ်တူၢ်အတၢ်သးဒိၣ်တစိၢ်တလီၢ်လီၤ. ဘၣ်ဆၣ်လၢခံကတၢၢ်န့ၣ် အဝဲဒၣ်ကမၤတၢ်စံၣ်ညီၣ်တီလၢပဂီၢ်လီၤ. အဝဲကဒုးဟဲထီၣ်ပှၤဆူတၢ်ကပီၤအပူၤ, ဒီးပကအိၣ်မူဒ်သိးပကထံၣ်ဘၣ်အတၢ်အုၣ်က့ၤခီၣ်က့ၤပှၤလီၤ. လၢတၢ်န့ၣ်အဃိ တၢ်ဂ့ၢ်တအိၣ်ဘၣ်နီတမံၤလၢပဒုၣ်ပဒါတဖၣ် ကဘၣ်သးခု ဒီးသူၣ်ဖှံသးညီလၢပဖီခိၣ်ဘၣ်. ပလီၢ်ခံတ့ၢ်လံဘၣ်ဆၣ်ဒီး ပကဂဲၤဆၢထၢၣ်က့ၤကဒီးလီၤ. ခဲအံၤ ပအိၣ်လၢတၢ်ခံးကျါဘၣ်ဆၣ်န့ၣ် ယွၤကဟ့ၣ်လီၤပှၤတၢ်ကပီၤန့ၣ်လီၤ. တဘျီန့ၣ် ပှၤသးစၢ်တဂၤ အဝဲလဲၤဒိးလိအသးစက့း လၢထံလီၤသကၤအဖီခိၣ်န့ၣ်လီၤ. အဝဲလီၢ်ခံခဲအံၤခဲအံၤအဃိန့ၣ် ပှၤလၢအသးပှၢ်တဂၤ ကွၢ်အီၤဒီးအသးဘၣ်တံာ်တာ်န့ၣ်လီၤ. မ့မ့ၢ်ပှၤသးစၢ်တဂၤအံၤတခီန့ၣ် လီၢ်ခံဒီးဂဲၤဆၢထၢၣ်က့ၤကဒီးဝဲ, ဒီးကျဲးစၢးဝဲနီၢ်နီၢ်လီၤ. တယံာ်ဘၣ်န့ၣ် သးပှၢ်တဂၤအံၤ ကိးဃီၤဝဲဒၣ်ပှၤသးစၢ်တဂၤန့ၣ်လၢအကပၤ, ဒီးစံးဝဲဒၣ်ဒ်အံၤ, ယဖိဒိၣ်ခွါဧၢ, နမ့ၢ်ဆ့ၣ်နီၤ ဒီးကွၢ်ကီပှၤဒိးစက့းလၢယကပၤန့ၣ် ကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ဖဲန့ၣ်သးစၢ်တဂၤစံးဆၢဝဲ, ယဟဲလၢတၢ်လီၢ်အံၤန့ၣ် တမ့ၢ်လၢယကဟဲဆ့ၣ်နီၤဒီးကွၢ်ကီပှၤဒိးစက့းအဂီၢ်ဘၣ်. ယအဲၣ်ဒိးလၢယဒိးစက့းကဘၣ်လၢယနီၢ်ကစၢ်ဒၣ်ယဲအဃိ, ယဟဲလၢတၢ်လီၢ်အံၤန့ၣ်လီၤ. ယကလီၤဃံၤဒၣ်ဝဲမဆါခဲအံၤခဲအံၤဘၣ်ဆၣ်, ယမူယဒါန့ၣ် ယကဘၣ်ဂဲၤဆၢထၢၣ်က့ၤဒီး ကျဲးစၢးအဂ့ၤကတၢၢ်, ဒ်သိးယဒိးကဘၣ်အဂီၢ်န့ၣ်လီၤ. ပှၤခရံာ်ဖိပဝဲဒၣ်ကိးဂၤဒဲးစ့ၢ်ကီး, ဖဲပဃ့ၢ်တၢ်ဆူပသးသမူအဖီအတၢၢ်အဆၢကတီၢ်န့ၣ်, တၢ်ကီတၢ်ခဲ တၢ်ပျံၤတၢ်ဖုးဒီး တၢ်လီၤဘှံးလီၤတီၤအဃိန့ၣ် ပမ့ၢ်လီၤဃံၤဘၣ်ဆၣ်, ပမူပဒါန့ၣ်မ့ၢ်ဒ်သိး ပကဂဲၤဆၢထၢၣ်က့ၤဒီး ဃ့ၢ်ကဒီးတၢ်အတုၤဆူဖီတၢၢ်အဂီၢ်န့ၣ်လီၤ. နလီၤဃံၤန့ၣ်အကါတဒိၣ်ဘၣ်. နမ့ၢ်တဂဲၤဆၢထၢၣ်က့ၤအဃိ, မ့ၢ်တၢ်လၢအလီၤဘၣ်ယိၣ်ဝဲအဒိၣ်ကတၢၢ်န့ၣ်လီၤ. ဒ်န့ၣ်အသိး ပှၤဂၤလီၤဃံၤအဃိန့ၣ်, လီၤဃံၤဃုာ်ဒီးအဝဲသ့ၣ်တဂ့ၤ. ကစၢ်ယ့ၣ်ၡူးခရံာ်စံးဘၣ်စီၤပ့းတရူး, ယစံးဘၣ်တဲဘၣ်နၤ, တနၤအံၤတချုးလၢစီၤပၤကီၢ်အိၣ်အိးထီၣ်န့ၣ်, နကသမၢယၤဒီးစံးလၢနတသ့ၣ်ညါယၤဘၣ်န့ၣ်သၢဘျီလီၤ. ဒ်ခရံာ်စံးတ့ၢ်လံဝဲအသိး တကီၢ်ခါဖဲစီၤပၤကီၢ်အိၣ်အိးထီၣ်ဝဲန့ၣ်, စီၤပ့းတရူးသ့ၣ်နီၣ်ထီၣ်တၢ်လၢယ့ၣ်ၡူးစံးဘၣ်တ့ၢ်အီၤအဃိ, အဝဲဟးထီၣ်ကွံာ်ဝဲဖဲတၢ်လီၢ်ဝဲန့ၣ်ဒီး ဟီၣ်ဝဲလၢာ်သးလီၤ. ဘၣ်ဆၣ်ဒီးအဝဲလီၤဃံၤဘၣ်ဆၣ် ဂဲၤဆၢထၢၣ်က့ၤဝဲဒၣ်န့ၣ်လီၤ. မ့မ့ၢ်စီၤယူဒၤအံၣ်စကၤရံၤအိၣ်န့ၣ်, လဲၤဆါလီၤကွံာ်ယ့ၣ်ၡူးလၢစ့ညၣ်အဘ့ၣ် 30 န့ၣ်လီၤ. ဒီးတုၤစီၤယူဒၤသ့ၣ်ညါလၢယ့ၣ်ၡူးဘၣ်တၢ်စံၣ်ညီၣ်အီၤလံဒီး, လဲၤဆှၢကဒါက့ၤစ့အဘ့ၣ် 30 န့ၣ်ဆူပှၤလုၢ်တၢ်အခိၣ်အဒိၣ်တဖၣ်အအိၣ်ဒီးစံးဝဲ, ယမၤဘၣ်တၢ်ဒဲးဘးခီဖျိ ယဆါလီၤကွံာ်ပှၤလၢအတၢ်ကမၣ်တအိၣ်ဘၣ်တဂၤဆူတၢ်သံအပူၤလံ. အန့ၣ်ဒီးစီၤယူဒၤအံၣ်စကၤရံၤအိၣ်န့ၣ် ကွံာ်လီၤစ့အဘ့ၣ် 30 လၢတၢ်လုၢ်ဟံၣ်အပူၤ, ဒီးဟးထီၣ်ကွံာ်ဝဲဒၣ်န့ၣ်လီၤ. တုၤအဟးထီၣ်ကွံာ်လၢတၢ်ချၢဒီး လဲၤဆှၢသံလီၤအသးန့ၣ်လီၤ. အဝဲသ့ၣ်ညါလီၤအသးလၢမၤကမၣ်တၢ်, ဒီးလီၤဃံၤဝဲဒၣ်ဘၣ်ဆၣ်, တဂဲၤဆၢထၢၣ်က့ၤဝဲဘၣ်, ဆှၢသံလီၤအသးဒၣ်လဲာ်န့ၣ်လီၤ. တၢ်လၢဂီၤဖံးနုာ်ထံန့ၣ် မ့ၢ်ဟးဂီၤအဃိ, ဘၣ်တၢ်ဆီတလဲအီၤဆူတၢ်နုာ်ထံဆံၣ် tension သ့ဝဲဒၣ်န့ၣ်လီၤ. အလုၢ်အပှ့ၤစ့ၢ်ကီးဟဲဂ့ၤထီၣ်ကဒီးန့ၣ်လီၤ. ဒီးတုၤမ့ၢ် tension ဟးဂီၤကဒီးန့ၣ်, ဘၣ်တၢ်မၤက့ၤကဒီးဆူ chest သ့ဝဲဒၣ်န့ၣ်လီၤ. ဖဲန့ၣ်အလုၢ်အပှ့ၤဟဲဒိၣ်ထီၣ်န့ၢ်ဒံးအလီၢ်န့ၣ်လီၤ. လၢတၢ်န့ၣ်အဃိ နမ့ၢ်သ့ၣ်ညါလၢနလီၤဃံၤကွံာ်လၢတၢ်ကမၣ်အဃိ, ပာ်တ့ၢ်ကွံာ်ဒီးဂဲၤဆၢထၢၣ်ဟဲက့ၤကဒါက့ၤဆူယွၤအအိၣ်, ဒ်စီၤယိၤနါအသိးတက့ၢ်. လီၤဃံၤပိာ်ထွဲတၢ်ဒဲးဘးအခံဒ်စီၤယူဒၤအံၣ်စကၤရံၤအိၣ်အသိးန့ၣ်တဂ့ၤ. နမ့ၢ်ဂဲၤဆၢထၢၣ်က့ၤန့ၣ်, ယွၤအတၢ်ဃူတၢ်ဖိး ဒီးအတၢ်ဆိၣ်ဂ့ၤတဖၣ်န့ၣ် နကဒိးန့ၢ်ဘၣ်က့ၤအီၤ ဂ့ၤန့ၢ်ဒံးလၢညါန့ၣ်လီၤ. ပလီၤဃံၤဒီးပမ့ၢ်တဂဲၤဆၢထၢၣ်က့ၤန့ၣ် ပဒုၣ်ပဒါတဖၣ်ကသးခုဝဲလီၤ. လၢတၢ်ကမၣ်ဒီးတၢ်ဒဲးဘးအဃိ ပမ့ၢ်အိၣ်ဘၣ်လၢတၢ်ခံးကျါဘၣ်ဆၣ် တယံာ်ဘၣ် ကစၢ်ယွၤကမ့ၢ်တၢ်ကပီၤလၢနဂီၢ်အဃိ လီၤဃံၤဘၣ်ဆၣ် မ်နကဂဲၤဆၢထၢၣ်က့ၤတက့ၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးစှၤဘီလၢတနံၤအံၤလီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤဒိကနၣ်တၢ်ဖိကိးဂၤဒဲးတက့ၢ်.